လၢလံာ်စီဆှံအပူၤ ပှၤလၢအထံၣ်တၢ်လၢညါခီတဖၣ်, လံာ်စီဆှံအဆၢဖိတဖၣ်, 1 မိၤၡ့ အဆၢဒိၣ် 15 အဆၢဖိ 1, တၢ်န့ၣ်တဖၣ်အလီၢ်ခံ ယွၤအကလုၢ်ဘၣ်စီၤအၤဘြၤဟၣ်လၢတၢ်ထံၣ်တၢ်လၢညါခီအပူၤ, ဒီးစံးဝဲဒၣ်, စီၤအၤဘြၤဟၣ်ဧၢ, ပျံၤတၢ်တဂ့ၤ. ယမ့ၢ်ကတီၤတဘ့ၣ်လၢနဂီၢ်ဒီးနဘူးနလဲဒိၣ်ဒိၣ်ကလဲာ်လီၤ. ဝံဒၤနံးယ့လး အဆၢဒိၣ် 10 အဆၢဖိ 7, ဒီးယၤစီၤဒၤနံးယ့လးအံၤ ယထံၣ်တၢ်လၢညါခီတဂၤဃီလီၤ. ဒီးပှၤအိၣ်ဝဲဒီးယၤတဖၣ်န့ၣ် တထံၣ်ဘၣ်တၢ်ထံၣ်လၢညါခီဘၣ်. မ့ၢ်အဘၣ်ပျံၤဘၣ်ဖုးကနိးကစူၤဒိၣ်မး, ဒီးဃ့ၢ်ဝဲဒ်သိးအကပာ်ခူသူၣ်အသးလီၤ. တၢ်မၢဖိမၤတၢ် အဆၢဒိၣ် 18 အဆၢဖိ 9, ဒီးကစၢ်စံးဘၣ်စီၤပီလူးလၢမုၢ်နၤလၢတၢ်ထံၣ်တၢ်လၢညါခီအပူၤ, ပျံၤတၢ်တဂ့ၤ. မ့မ့ၢ်ကတိၤတၢ်တက့ၢ်, ဒီးအိၣ်ဘှီၣ်ကလာ်တဂ့ၤ. 2 ၡမူၤအ့လး အဆၢဒိၣ် 7 အဆၢဖိ 17, ဒ်တၢ်ကတိၤခဲလၢာ်န့ၣ်အသိး, ဒီးဒ်ကယဲၢ်တၢ်ထံၣ်တၢ်လၢညါခီအံၤအသိးန့ၣ်, စီၤနၤသၣ်ကတိၤတၢ်ဒီးစီၤဒၤဝံးဒ်န့ၣ်အသိးလီၤ. ဝံယၡါယၤ အဆၢဒိၣ် 1 အဆၢဖိ 1, စီၤအၤမိၣ်အဖိခွါစီၤယၡါယၤအတၢ်ထံၣ်တၢ်လၢအထံၣ်ဘၣ်လၢယူဒၤဒီးယရူၤၡလ့ၣ်အဂ့ၢ်အကျိၤ, လၢယူဒၤအစီၤပၤစီၤအူၤစံယၤ, ဒီးစီၤယိၤသး, စီၤအၤဃး, စီၤဃံးစကံယၤအမုၢ်နံၤတဖၣ်အတီၢ်ပူၤလီၤ. ဝံယဃ့းစက့လး အဆၢဒိၣ် 1 အဆၢဖိ 1, ဒီးလၢအနံၣ်ပှဲၤထီၣ် 30 နံၣ်တနံၣ်, လါပှဲၤထီၣ် 4 လါတလါ, လါထီၣ် 5 နံၤတနံၤ, လၢယအိၣ်လၢပှၤကဲကုၢ်အကျါလၢထံမိၢ်ပှၢ်ကဘၣ်အနံၤန့ၣ် တၢ်မၤအသးလၢမူခိၣ်အိးထီၣ်အသး, ဒီးယထံၣ်တၢ်လၢညါခီဘၣ်ဃးဒီးယွၤလီၤ. ဝံဒၤနံးယ့လး အဆၢဒိၣ် 8 အဆၢဖိ 1 တုၤလၢ 2, စီၤပၤဘ့းလစစၢ်အနံၣ် 3 နံၣ်တနံၣ်န့ၣ် တၢ်အိၣ်ဖျါထီၣ်လၢညါခီလၢယၤစီၤဒၤနံးယ့လးအမဲာ်ညါလၢတၢ်အိၣ်ဖျါထီၣ်ဝဲလၢအခီၣ်ထံးအလီၢ်ခံန့ၣ်လီၤ. ဒီးယထံၣ်ဘၣ်တၢ်လၢညါခီ, ဒီးတၢ်မၤအသးလၢယထံၣ်တၢ်န့ၣ်အဖၢမုၢ်ဒီး, ယအိၣ်လၢနူၢ်ၡိၤၡၣ်အပူၤလၢအအိၣ်ဝဲလၢကီၢ်အ့လၣ်အပူၤ, ဒီးယထံၣ်တၢ်လၢညါခီ, ဒီးယအိၣ်လၢထံမိၢ်ပှၢ်အူလဲၤအနံၤလီၤ. ဝံဒၤနံးယ့လး အဆၢဒိၣ် 8 အဆၢဖိ 15, ဒီးဖဲယၤစီၤဒၤနံးယ့လးထံၣ်တၢ်လၢညါခီအဖၢမုၢ်ဒီး, ယဃုအဒိၣ်အယိာ်, ဒီးကွၢ်ကွၢ်, တၢ်မၤအသးလၢတၢ်ဆၢထၢၣ်လၢယမဲာ်ညါတဂၤဖျါဝဲဒ်ပှၤကညီအသိးန့ၣ်လီၤ. လူၤကၣ် အဆၢဒိၣ် 1 အဆၢဖိ 21 တုၤလၢ 22, ဒီးပှၤဂီၢ်မုၢ်ကွၢ်လၢ်စီၤစဃၤရံအကျဲ, ဒီးမ့ၢ်အအိၣ်ဃဲးဃဲးလၢတၢ်လုၢ်ဟံၣ်ပူၤဒီး, ကမၢကမၣ်ဝဲတကူၣ်သ့ၣ်လီၤ. ဒီးဟဲက့ၤထီၣ်ဝဲ, ဒီးကတိၤတၢ်ဒီးအီၤတသ့ဘၣ်ဒီး အဝဲသ့ၣ်သ့ၣ်ညါလၢအထံၣ်တၢ်လၢညါခီလၢတၢ်လုၢ်အဟံၣ်ပူၤ, ဒီးအဝဲဒၣ်ကျၢၢ်ကျးတၢ်ဆူအဝဲသ့ၣ်အအိၣ်, ဒီးအိၣ်တအုၣ်ဝဲလီၤ. တၢ်မၢဖိမၤတၢ် အဆၢဒိၣ် 9 အဆၢဖိ 10, ဒီးအပျဲၢ်အဘီၣ်ကိးဝဲအမံၤလၢစီၤအနၤနံ, လၢဒၤမ့းစ့းအပူၤအိၣ်ဝဲတဂၤလီၤ. ဒီးကစၢ်စံးဘၣ်အီၤလၢတၢ်ထံၣ်တၢ်လၢညါခီအပူၤ, စီၤအနၤနံဧၢ, ဒီးစံးဝဲဒၣ်, ကွၢ်ကွၢ်ယၤလီၤ, ကစၢ်ဧၢ. တၢ်မၢဖိမၤတၢ် အဆၢဒိၣ် 9 အဆၢဖိ 11 တုၤလၢ 12, ဒီးကစၢ်စံးဘၣ်အီၤ, ဂဲၤဆၢထၢၣ်ဒီးလဲၤဆူကျဲကိးဝဲအမံၤလၢတၢ်ဘျၢ, ဒီးဃုန့ၢ်ပှၤတၢ်စူးဖိ, အမံၤစီၤစီလူး, လၢစီၤယူဒၤအဟံၣ်ပူၤတက့ၢ်. အဂ့ၢ်ဒ်အံၤ, ကွၢ်ကွၢ်, အဝဲဒၣ်ဘါထုကဖၣ်တၢ်လီၤ. ဒီးထံၣ်တၢ်လၢညါခီ, ဒီးထံၣ်ပှၤအမံၤစီၤအနၤနံတဂၤဟဲနုာ်, ဒီးပာ်အစုလၢအလိၤ, ဒ်သိးအကထံၣ်ထီၣ်တၢ်လီၤ. တၢ်မၢဖိမၤတၢ် အဆၢဒိၣ် 10 အဆၢဖိ 9 တုၤလၢ 10, ဒီးမုၢ်ဆ့ၣ်ထီၣ်တနံၤ, ဖဲအလဲၤတၢ်ဘူးထီၣ်ဒီးဝ့ၢ်န့ၣ်, လၢ 6 နၣ်ရံၣ်ဃၣ်ဃၣ်ဒီး, စီၤပ့းတရူးဒ်သိးအကဘါထုကဖၣ်တၢ်ဒီး, လဲၤထီၣ်ဝဲဆူဟံၣ်ခိၣ်လီၤ. ဒီးတၢ်သၣ်ဝံၤအသး, ဒီးတၢ်မိၣ်အီၣ်အသးလၢတၢ်လီၤ. ဒီးပှၤကတဲာ်ကတီၤတၢ်အဖၢမုၢ်ဒီး, လီၤဘၣ်ဝဲလၢတၢ်ထံၣ်လၢညါခီအပူၤလီၤ. တၢ်မၢဖိမၤတၢ် အဆၢဒိၣ် 11 အဆၢဖိ 4 တုၤလၢ 5, ဒီးစီၤပ့းတရူးစံးဘၣ်တဲဘၣ်အီၤတမံၤစဲတမံၤဒီးစံးဝဲဒၣ်, ယဲဒၣ်အံၤယအိၣ်လၢဝ့ၢ်ယၤဖိအပူၤ, ဒီးယဘါထုကဖၣ်တၢ်, ဒီးလၢတၢ်ထံၣ်တၢ်လၢညါခီအပူၤန့ၣ်, ယထံၣ်သပၢၤလီၤဂာ်ယၣ်ဖးဒိၣ်တဘ့ၣ်စဲးလီၤအသးလၢမူခိၣ်လၢအနၢၣ်လွံၢ်နၢၣ်, ဒီးဟဲလီၤဆူယအိၣ်လီၤ. တၢ်မၢဖိမၤတၢ် အဆၢဒိၣ် 10 အဆၢဖိ 1 တုၤလၢ 3, ဒီးမတၤတဂၤအမံၤစီၤကန့လံၤ, သုးဖိ 100 အခိၣ်ဘၣ်ဃးဒီးသုးဖိတဖုကိးအမံၤလၢအံၤတလံၤ, အိၣ်ဝဲလၢကဲစၤရံအပူၤတဂၤလီၤ. အဝဲဒၣ်န့ၣ်, ဒီးအပှၤဟံၣ်ဖိခဲလၢာ်, မ့ၢ်ပှၤလၢအယူးယီၣ်ဒီးပျံၤယွၤ, ဒီးမၤတၢ်သးကညီၤလၢပှၤဂီၢ်မုၢ်ဂီၢ်ပၤအါမး, ဒီးဃ့ဘါထုကဖၣ်ယွၤတဘိယူၢ်ဃီလီၤ. ဒီးလၢအထံၣ်တၢ်လၢညါခီဖျါတြၢၤကလာ်အပူၤ, လၢ 9 နၣ်ရံၣ်ဃၣ်ဃၣ်န့ၣ်, ထံၣ်ဘၣ်ယွၤအကလူးတဂၤဟဲနုာ်ဆူအအိၣ်, ဒီးစံးဘၣ်အီၤ, စီၤကန့လံၤဧၢ. တၢ်မၢဖိမၤတၢ် အဆၢဒိၣ် 16 အဆၢဖိ 9, ဒီးစီၤပီလူးထံၣ်တၢ်လၢညါခီလၢမုၢ်နၤ, ဒီးပှၤမၤက့ၤဒနံဖိဆၢထၢၣ်ဃ့ကညးအီၤဒီးစံးဝဲဒၣ်, ဟဲခီဂာ်တၢ်ဆူမၤက့ၤဒနံ, ဒီးမၤစၢၤပှၤတက့ၢ်. ဝံဃဘးကူး အဆၢဒိၣ် 2 အဆၢဖိ 2, ဒီးယွၤစံးဆၢယၤဒီးစံးဝဲဒၣ်, ကွဲးတၢ်ထံၣ်လၢညါခီ, ဒီးကွဲးလၢတၢ်ဘ့ၣ်ဘၣ်အလိၤ, ဒ်သိးပှၤလၢအဖးတၢ်န့ၣ်ကဃ့ၢ်ဝဲတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.